မၤကူး အဆၢဒိၣ် 13. ဒီးတုၤအဟးထီၣ်ကွံာ်လၢတၢ်လုၢ်ဟံၣ်ပူၤဒီး အပျဲၢ်အဘီၣ်တဂၤစံးဘၣ်အီၤ, သရၣ်ဧၢ, ကွၢ်ကွၢ်, လၢၢ်တဖၣ်ဒိၣ်မးဒ်လဲၣ်, ဒီးဟံၣ်တဖၣ်ဒိၣ်မးဒ်လဲၣ်. ဒီးယ့ၣ်ၡူးစံးဆၢတၢ်ဒီးစံးဘၣ်အီၤ, တၢ်လၢဟံၣ်ဖးဒိၣ်တဖၣ်အံၤ နထံၣ်စ့ၢ်ကီးဧါ. လၢၢ်လၢလၢၢ်အဖီခိၣ် လၢတၢ်တမၤလီၤပှီၢ်ကွံာ်ဘၣ်န့ၣ် တၢ်တဒုးအိၣ်လီၤတဲာ်နီတဖျၢၣ်ဘၣ်. ဒီးဆ့ၣ်နီၤဝဲလၢကစၢၢ်သ့ၣ်စၤယံးအလိၤ အိၣ်သဃိးဒီးတၢ်လုၢ်အဟံၣ်, ဒီးစီၤပ့းတရူးဒီးစီၤယၤကိာ်ဒီးစီၤယိၤဟၣ်ဒီးစီၤအၤဒြ့သ့ၣ်တဖၣ် သံကွၢ်အီၤကစုဒု, တၢ်န့ၣ်တဖၣ်ဆံးယံာ်ကမၤအသးလဲၣ်. ဒီးတၢ်န့ၣ်တဖၣ်ခဲလၢာ်တုၤအကလၢထီၣ်ပှဲၤထီၣ်ဒီး မ့ၢ်မနုၤတၢ်ပနီၣ်ကမၤအသးတမံၤလဲၣ်. စံးဘၣ်တဲဘၣ်ပှၤတက့ၢ်. ဒီးယ့ၣ်ၡူးစံးဆၢတၢ်ဒီးစံးဘၣ်အီၤ, ဒ်သိးပှၤသုတလီန့ၢ်သုနီတဂၤတဂ့ၤဒီး, ပလီၢ်သုသးတက့ၢ်. အဂ့ၢ်ဒ်အံၤ, ပှၤအါဂၤကဟဲလၢယမံၤ, ဒီးစံး, မ့ၢ်ယၤ, ဒီးကလီန့ၢ်ပှၤအါဂၤလီၤ. ဒီးတုၤသုနၢ်ဟူတၢ်ဒုးသုးဒုးသံးတဖၣ်အဂ့ၢ်, ဒီးတၢ်ဒုးတၢ်ယၤတဖၣ်အကစီၣ်န့ၣ်ဒီး, သုတသုးကိၢ်သးဂီၤတဂ့ၤ. အဂ့ၢ်ဒ်အံၤ, တၢ်န့ၣ်တဖၣ်ဘၣ်မၤအသးလီၤ. မ့မ့ၢ်တၢ်ကတၢၢ်တအိၣ်ဒံးဘၣ်. အဂ့ၢ်ဒ်အံၤ, ပှၤကညီတကလုာ်ကထီဒါပှၤကညီတကလုာ်, ဒီးတဘီတမုၢ်ကထီဒါတဘီတမုၢ်လီၤ. ဒီးဟီၣ်ခိၣ်ကဟူးဝးဆှဲးဆိးဝဲ, လၢအံၤတပူၤ, လၢန့ၣ်တပူၤ, ဒီးတၢ်အိၣ်ဝံၣ်အိၣ်ဃဲ, ဒီးတၢ်မၤကိၢ်မၤဂီၤတဖၣ်ကအိၣ်ထီၣ်လီၤ. တၢ်န့ၣ်တဖၣ်မ့ၢ်တၢ်နးတၢ်ဖှီၣ်အခီၣ်ထံးလီၤ. ဒီးပလီၢ်သုသးတက့ၢ်. အဂ့ၢ်ဒ်အံၤ, ပှၤကဟ့ၣ်လီၤကွံာ်သုဆူပှၤသးပှၢ်တၢ်အိၣ်ဖှိၣ်အပူၤ, ဒီးကတီၤသုလၢဘူၣ်ဘျီၣ်ပူၤ, ဒီးသုကဆၢထၢၣ်လၢပဒိၣ်ပပှၢ်, ဒီးစီၤလိၣ်စီၤပၤတဖၣ်အမဲာ်ညါလၢယဃိ, ဒ်သိးကကဲထီၣ်တၢ်အုၣ်အသးလၢအဝဲသ့ၣ်အမဲာ်ညါလီၤ. ဒီးတၢ်သးခုအကစီၣ်န့ၣ် ကဘၣ်တၢ်စံၣ်တဲၤတဲလီၤဆိအီၤလၢပှၤကညီအကလုာ်ခဲလၢာ်လီၤ. ဒီးတုၤပှၤမိၢ်ဟ့ၣ်လီၤကွံာ်သုဒီး, မ့ၢ်သုကကတိၤတၢ်ဒ်လဲၣ်ဒ်လဲၣ်န့ၣ် သုတကူၣ်ပာ်တဂ့ၤ. သုတဆိကမိၣ်ပာ်စၢၤတဂ့ၤ. ဒ်တၢ်ဟ့ၣ်ကတိၤသုတစုဃီဖဲန့ၣ်အသိးဒီး ကတိၤတၢ်တက့ၢ်. အဂ့ၢ်ဒ်အံၤ, တမ့ၢ်ဘၣ်သုကတိၤဒၣ်သုဝဲဘၣ်, မ့ၢ်သးစီဆှံန့ၣ်လီၤ. ဒီးပှၤဒီပုၢ်ဝဲၢ်ခွါ ကဟ့ၣ်လီၤကွံာ်အဒီပုၢ်ဝဲၢ်ခွါဆူတၢ်သံအပူၤ, ဒီးပာ်အဖိလီၤ. ဒီးဖိတဖၣ်ကထီဒါအမိၢ်အပၢ်, ဒီးကဒုးသံအီၤလီၤ. ဒီးကယဲၢ်ပှၤခဲလၢာ်န့ၣ် ကသးဟ့သုလၢယမံၤအဃိလီၤ. မ့မ့ၢ်ပှၤလၢအအိၣ်ဂၢၢ်ဆိးကျၢၤဝဲတုၤအကတၢၢ်န့ၣ်, ကတုၤဝဲလၢတၢ်အုၣ်က့ၤခီၣ်က့ၤအီၤလီၤ. ဒီးတုၤသုထံၣ်ဘၣ်တၢ်သးဘၣ်အၢဘၣ်ဃးဒီးတၢ်မၤသယုၢ် လၢဝံဒၤနံးယ့လးကတိၤဝဲလၢအဂ့ၢ်, ဆၢထၢၣ်ဖဲအတကြၢးအိၣ်ဘၣ်အလီၢ်, ပှၤလၢအဖးန့ၣ် မ်အနၢ်ပၢၢ်တက့ၢ်. ဒီးပှၤအိၣ်ဝဲလၢကီၢ်ယူဒၤတဖၣ်န့ၣ်, မ်အဃ့ၢ်ဆူကစၢၢ်ကလိတက့ၢ်. ဒီးပှၤလၢအအိၣ်ဝဲလၢဟံၣ်ခိၣ်န့ၣ်, မ်အသုတယူၢ်လီၤဆူအဟံၣ်ပူၤတဂ့ၤ. မ်အသုတလဲၤနုာ်ဒ်သိးအကဟံးန့ၢ်တၢ်တမံၤမံၤလၢအဟံၣ်ပူၤတဂ့ၤ. ဒီးပှၤအိၣ်ဝဲလၢစံာ်ပျီပူၤန့ၣ်, ဒ်သိးအကဟံးန့ၢ်အကူအသိးဒီး, မ်အသုတက့ၤကဒါက့ၤဆူအလီၢ်ခံတဂ့ၤ. ဒီးပှၤလၢအဒၢထီၣ်ဝဲ, ဒီးပှၤလၢအဒုးအီၣ်နုၢ်တၢ်လၢမုၢ်နံၤတဖၣ်န့ၣ်, ဘၣ်အဖှီၣ်လီၤ. ဒီးဒ်သိးသုဃ့ၢ်န့ၣ်, သုတဘၣ်လၢတၢ်ဂိၢ်အခါတဂ့ၤဒီး ဘါထုကဖၣ်တၢ်တက့ၢ်. အဂ့ၢ်ဒ်အံၤ, တၢ်လၢမုၢ်နံၤတဖၣ်န့ၣ်, တၢ်နးတၢ်ဖှီၣ်ကအိၣ်ဝဲလီၤ. တၢ်ဒ်န့ၣ်အသိးဒိၣ်ထဲန့ၣ်, လၢတၢ်တ့လီၤသီတၢ်လၢယွၤတ့လီၤဝဲန့ၣ်, တုၤခဲကနံၣ်အံၤ, တအိၣ်ဘၣ်နီတခီၣ်ဘၣ်. ဒီးလၢခံလၢလာ်န့ၣ် တအိၣ်ထီၣ်လၢၤဘၣ်. ဒီးယွၤမ့ၢ်တမၤစှၤလီၤမုၢ်နံၤတဖၣ်န့ၣ်ဘၣ်ဒီး, တၢ်ဖံးတၢ်ညၣ်တတုၤဘၣ်လၢတၢ်အုၣ်က့ၤခီၣ်က့ၤနီတဂၤဘၣ်. မ့မ့ၢ်လၢပှၤဘၣ်တၢ်ဃုထၢအီၤလၢအဃုထၢဝဲအဃိဒီး ကမၤစှၤလီၤမုၢ်နံၤတဖၣ်န့ၣ်လီၤ. ဒီးတုၤနုၤတစု, ပှၤတဂၤဂၤမ့ၢ်စံးဘၣ်သု, ကွၢ်ကွၢ်, ခရံာ်န့ၣ်အိၣ်ဖဲအံၤမ့ၢ်ဂ့ၤ, ကွၢ်ကွၢ်, အိၣ်ဖဲန့ၣ်မ့ၢ်ဂ့ၤဒီး, သုတနာ်တဂ့ၤ. အဂ့ၢ်ဒ်အံၤ, ခရံာ်အဘျၣ်တဖၣ်ဒီး ဝံအဘျၣ်တဖၣ်ကအိၣ်ထီၣ်ဝဲ, ဒီးကဟ့ၣ်တၢ်အပနီၣ်လီၤလးဒီး တၢ်လီၤလိၢ်လီၤလးသ့ၣ်တဖၣ်, ဒ်သိးမ့ၢ်သ့ဒီး ကလီန့ၢ်ပှၤလၢအဘၣ်တၢ်ဃုထၢအီၤတဖၣ်ဒၣ်လဲာ်လီၤ. မ့မ့ၢ်သုဝဲသ့ၣ်တဖၣ်အံၤ, ပလီၢ်သုသးတက့ၢ်. ကွၢ်ကွၢ်, ယစံၣ်တဲၤတဲလီၤပာ်သုလၢတၢ်ခဲလၢာ်လီၤ. ဘၣ်ဆၣ်ဒီးတၢ်လၢမုၢ်နံၤတဖၣ်န့ၣ်, လၢတၢ်နးတၢ်ဖှီၣ်အံၤအလီၢ်ခံ, မူကခံးဝဲ, ဒီးလါတဟ့ၣ်လီၤဘၣ်အတၢ်ကပီၤဘၣ်, ဒီးဆၣ်ဧိၤဖီဧိၤကလီၤတဲာ်ကွံာ်လၢမူခိၣ်, ဒီးတၢ်အစိအကမီၤလၢမူခိၣ်တဖၣ်ကဃူဝးဝဲဒၣ်လီၤ. တုၤနုၤတစု ပှၤကထံၣ်ဘၣ်ပှၤကညီဖိခွါအံၤ ဟဲလီၤလၢတၢ်အၢၣ်တဖၣ်အကျါ, အိၣ်ဒီးအစိဒိၣ်အကမီၤဒိၣ်, ဒီးအလၤအကပီၤလီၤ. ဒီးတုၤနုၤတစု ကမၢလီၤအကလူးတဖၣ်ဒီး ကဒုးအိၣ်ဖှိၣ်ရိဖှိၣ် အပှၤဃုထၢဖိတဖၣ်လၢကလံၤလွံၢ်ကျိၤ, လၢဟီၣ်ခိၣ်အကတၢၢ် ပၢၢ်လၢမူခိၣ်အကတၢၢ်လီၤ. အအံၤဒီး မၤလိတၢ်အဒိတဲာ်လၢချၢၣ်ဒၢန့ၣ်တက့ၢ်. တုၤအဒ့အဖီစၢ်ထီၣ်, ဒီးအလၢ်ဒိၣ်ထီၣ်န့ၣ်ဒီး, သုသ့ၣ်ညါလၢတၢ်ကိၢ်အခါဘူးထီၣ်လီၤ. ဒ်န့ၣ်အသိး, တုၤသုထံၣ်ဘၣ်တၢ်န့ၣ်တဖၣ်မၤအသးဒီး, သ့ၣ်ညါလၢအအိၣ်ဘူးထီၣ်, အအိၣ်လၢကျဲစၢၤအခီၣ်ထံးလံန့ၣ်တက့ၢ်. ယစံးဘၣ်သုတီတီ, လၢပှၤတစိၤအံၤတပူၤကွံာ်ဒံးဘၣ်ဒီး, တၢ်န့ၣ်တဖၣ်ကမၤအသးခဲလၢာ်လီၤ. မူခိၣ်ဒီးဟီၣ်ခိၣ်ကပူၤကွံာ်, မ့မ့ၢ်ယကလုၢ်ကထါန့ၣ် တပူၤကွံာ်ဝဲဘၣ်. ဘၣ်ဆၣ်ဒီးတၢ်လၢမုၢ်တနံၤန့ၣ်, ဒီးနၣ်ရံၣ်အဝဲန့ၣ်, ပှၤတသ့ၣ်ညါဘၣ်နီတဂၤဘၣ်. ကလူးတဖၣ်အိၣ်လၢမူခိၣ်မ့ၢ်ဂ့ၤ, ဖိခွါတဂၤအံၤမ့ၢ်ဂ့ၤ, တသ့ၣ်ညါဘၣ်. သ့ၣ်ညါထဲပၢ်တဂၤဧိၤလီၤ. ပလီၢ်သုသးတက့ၢ်. ဆိးသီဒီးဘါထုကဖၣ်တၢ်တက့ၢ်. အဂ့ၢ်ဒ်အံၤ, အမုၢ်အလါကဘၣ်ဝဲခဲလၢာ်ခဲလၢာ်န့ၣ် သုတသ့ၣ်ညါဘၣ်လီၤ. တၢ်မၤအသးဒ်ပှၤတဂၤပာ်လီၤတဲာ်အဟံၣ်, ဒီးလဲၤဆူတခီထံတခီကီၢ်, ဒီးဟ့ၣ်အကုၢ်အပှၤလၢအစိအကမီၤ, ဒီးတဂၤအတၢ်မၤလၢအဂီၢ်, တဂၤအတၢ်မၤလၢအဂီၢ်, ဒီးမၤလိာ်ပှၤပၢၤကျဲစၢၤတဂၤ, ဒ်သိးအကဆိးသီလီၤ. မၤသးဒ်န့ၣ်ဒီး ဆိးသီတက့ၢ်. အဂ့ၢ်ဒ်အံၤ, ဟံၣ်ကစၢ်ကဟဲက့ၤဖဲလဲၣ်ဖဲလဲၣ်, လၢမုၢ်ဟါဧါ, လၢဖးဖီမုၢ်ဧါ, လၢစီၤဖါအိၣ်အိးထီၣ်ဧါ, လၢမုၢ်ဆ့ၣ်ဝါဧါန့ၣ်, သုတသ့ၣ်ညါဘၣ်လီၤ. မ့တမ့ၢ်ဘၣ်ဒီး, ကဟဲက့ၤဘၣ်ဖုးသတုၤကလာ်, ဒီးထံၣ်န့ၢ်သုမံသပ့ၤလီၤ. တၢ်လၢယစံးဘၣ်သု, ယစံးဘၣ်ပှၤခဲလၢာ်လီၤ. ဆိးသီတက့ၢ်.